တဂီၤညါန့ၣ် တဟါညါန့ၣ် ပတၢ်မၤလိမ့ၢ်ဝဲဒၣ် လံာ်စီဆှံဒီး တၢ်ယူၢ်လၢမူခိၣ်လၢပတသ့ၣ်ညါသ့ၣ်တဖၣ် the Bible and UFO. တၢ်လၢ UFO န့ၣ် မ့ၢ်ဝဲဒၣ် unidentified flying object. တၢ်လၢယူၢ်လၢမူဖးဖီ ပှၤထံၣ်ဘၣ်ဒီးမ့ၢ်တၢ်မနုၤလဲၣ် ပှၤတဲတဘၣ်အီၤဒီး အမဲရကၤဒ်န့ၣ် ပနၢ်ဟူတၢ်မျိုးမျိုးလီၤ. အဝဲသ့ၣ်မ့ၢ်ထံၣ်ဘၣ်ဝဲ ပှၤလၢ Australia ဒီး ပှၤလၢ Canada ဒီး ပှၤလၢ Japan ဒီး ပှၤလၢ Africa ဒီး မ့ၢ်တၢ်န့ၣ် ပှၤထံၣ်အါလီၤအါလီၤဒီး ပတဲဒ်ဒီး ပှၤနၢ်ဟူတနီၤ ပှၤတနၢ်ဟူတနီၤလီၤမ့ၢ်နီၤ. အဃိဒီး တမံၤတမံၤဝဲန့ၣ် ဝဲပှၤခရံာ်ဖိလၢသနာ်က့န့ၣ် တၢ်ဝဲပကဘၣ်ကွၢ်အီၤနီၤ, တၢ်ဝဲမ့ၢ်တမ့ၢ်ဧါ, အဃိဒီးလံာ်စီဆှံပူၤန့ၣ် တၢ်လၢတၢ်ဘၣ်ထွဲအိၣ်ဒ်လဲၣ်, ပကဘၣ်မၤလိသကိးလၢမုၢ်တဂီၤညါစ့ၢ်ကီးန့ၣ်လီၤ. တၢ်လၢ UFO သ့ၣ်တဖၣ်န့ၣ် ပဝဲပှၤကညီဖိသ့ၣ်တဖၣ် ပကိးအီၤလၢ ဝါစဲယူၣ်, မ့တမ့ၢ်လီခီယူၣ်ဧါ, ပယီၤဖိကိးလၢ ပကၤဘျါဘျါ, ပလီၤဝါကိးလၢ flying saucer, တၢ်န့ၣ်ဃဲဃဲဒံးမး, လၢပဖိသၣ်ဒၣ်ပနၢ်ဟူ flying saucer, flying saucer ဘၣ်နီၤ, ပကၤဘျါဘျါန့ၣ် လီခီယူၣ်န့ၣ် တၢ်တဖၣ်အံၤန့ၣ် အိၣ်နီၢ်နီၢ်ဧါ, တအိၣ်နီၢ်နီၢ်ဧါန့ၣ် ဒ်ပှၤလၢအနာ်အိၣ်ဝဲအသိးန့ၣ် ပှၤလၢတနာ်န့ၣ်အိၣ်ဝဲစ့ၢ်ကီးလီၤ. ပှၤတနီၤနီၤဒိဃာ်တၢ်ဂီၤဒ်န့ၣ် ပှၤထံၣ်အီၤဒီးမ့ၢ်နီၤ, မ့ၢ်တမ့ၢ်ဒ်တဘၣ်အီၤန့ၣ် တၢ်န့ၣ် အမဲရကၤဒ်ပှၤတဲဝဲဒၣ် ပာ်ခူသူၣ်တဂၤ ပှၤ aliens, ပှၤဟဲလၢဟီၣ်ခိၣ်အဂၤသ့ၣ်တဖၣ်န့ၣ် ပာ်ခူသူၣ်ဝဲဒၣ် မ့ၢ်ဝဲတနံၤကပာ်ဖျါလီၤဝဲ ဃုသ့ၣ်ညါနၢ်ပၢၢ်တၢ်သ့ၣ်တဖၣ် ပတဲတဘၣ်အီၤ, ပှၤလၢဃုသ့ၣ်ညါနၢ်ပၢၢ်တၢ်ဝဲ အါကတၢၢ်ဒ်အိၣ်ဒၣ် ပှၤအမဲရကၤဖိလီၤ, ပှၤ Russia သ့ၣ်တဖၣ်သနာ်က့ စးလီၤဃုသ့ၣ်ညါနၢ်ပၢၢ်အီၤလီၤ. ဝံၤလၢဆူညါစဲး လၢ USA န့ၣ် တၢ်လၢ USA န့ၣ် မ့ၢ်ကီၢ်တဘ့ၣ်လၢ မၤဝဲဒၣ် survey အီၤနီၤ, ဝဲပထံပကီၢ်ပှၤတနါစိၤမၤ survey ဘၣ်, တၢ်လၢ survey န့ၣ် ပယီၤဖိကိးလၢ စစ်တမ်း, တၢ်ဃုသ့ၣ်ညါနၢ်ပၢၢ်ပှၤကမျၢၢ်တၢ်ပာ်သူၣ်ပာ်သးတၢ်ထံၣ် တၢ်မနုၤမနုၤအီၤနီၤ. USA န့ၣ် ဃုသ့ၣ်ညါနၢ်ပၢၢ်ဝဲဒၣ် တဲဝဲဒၣ်လၢ US အပှၤသးစၢ် 60 မျးကယၤန့ၣ် နာ်ဝဲဒၣ်လၢတၢ်န့ၣ်အိၣ်, မ့မ့ၢ်ပှၤသးပှၢ် adult တဖၣ်န့ၣ် နာ်ဝဲဒၣ်လၢ 50 မျးကယၤန့ၣ် နာ်ဝဲဒၣ်လၢတၢ်သ့ၣ်တဖၣ်အိၣ်ဝဲန့ၣ်န့ၣ်လီၤ. တၢ်သ့ၣ်တဖၣ်အံၤန့ၣ် ပှၤကိးစ့ၢ်ကီးလၢတၢ်လၢအိၣ်ဒီး တၢ်သ့ၣ်ညါနၢ်ပၢၢ်လၢအအါအီၤနီၤ, တၢ်သ့ၣ်ညါနၢ်ပၢၢ်လၢ ဒီးအိၣ်လၢဟီၣ်ခိၣ်အဂၤသ့ၣ်တဖၣ် intelligent extraterrestrial, ယဝဲတကိးဒၣ်လၢ IE အီၤနီၤ, IE, intelligent, တၢ်လၢ intelligent န့ၣ် ပှၤဒၣ်ခိၣ်နူာ်ဂ့ၤဒိၣ်မး, intelligent extra, extra ဒီးအိၣ်လၢဟီၣ်ခိၣ်ချၢအီၤနီၤ, terrestrial တၢ်လၢယူၢ်လၢမူဖးဖီတၢ်ရဲၣ်နီၤ. ပှၤတနီၤကိးစ့ၢ်ကီးလၢ outer space aliens, တၢ်လၢအိၣ်လၢဟီၣ်ခိၣ်အချၢ လၢ planet အဂၤတရၢ လၢ galaxy အဂၤ တဲတဘၣ်အီၤနီၤ, ဟဲလၢဟီၣ်ခိၣ်အဂၤသ့ၣ်တဖၣ်န့ၣ်လီၤ. တၢ်ခဲန့ၣ်ခဲန့ၣ် သုအိၣ်လၢ USA ဒီး သုကကွၢ်ဘၣ်တၢ်ဂီၤမူဘၣ်ဃးလၢတၢ်ဂ့ၢ်သ့ၣ်တဖၣ်န့ၣ် အိၣ်အါမးအီၤနီၤ. တဘျီဘျီပကွၢ်တၢ်ရဲၣ်န့ၣ်န့ၣ် ထံၣ်ဝဲတၢ်ဆိကမိၣ်အါမံၤအါမံၤအီၤလီၤ. ဖဲပှၤ interview US အထံသုးမုၢ် Navy အီၤနီၤ, ပှၤနီၢ်ကဘီယူၤဃုဂၤ လၢတဲဝဲဒၣ်သးထံၣ်ဘၣ်တၢ်သ့ၣ်တဖၣ်အံၤန့ၣ် ပှၤ interview အခါန့ၣ် အဝဲသ့ၣ်စံးဝဲဒၣ်လၢထံၣ်ဘၣ်တၢ်သ့ၣ်တဖၣ်အံၤဒီး စံးဝဲလၢဒိဝဲအဂီၢ်, ဘၣ်ဆၣ်ဖဲဟဲက့ၤလီၤစံၣ်လီၤ, ဖဲဟဲက့ၤစံၣ်လီၤဆူအကဘီယူၤအပူၤတန့ၣ်န့ၣ် တၢ်သ့ၣ်တဖၣ်အံၤန့ၣ် တဖျါလၢၤဘၣ်. ပှၤတဲဒ်န့ၣ်မ့ၢ်နီၤ, အဝဲသ့ၣ်စံးဝဲဒၣ်လၢ UFO တၢ်လၢယူၢ်လၢမူဖးဖီလၢပတသ့ၣ်ညါသ့ၣ်တဖၣ်အံၤန့ၣ် ယူၢ်ချ့မး တနၣ်ရံၣ်န့ၣ် မံလးတကလးဆူဖီခိၣ်န့ၣ်လီၤ. အဝဲသ့ၣ်တဲယၤဝဲဒ်န့ၣ်မ့ၢ်နီၤ, ဒီးအဝဲသ့ၣ်ဖျါအီၤလီၤ လၢအဝဲသ့ၣ်ကဘီယူၤန့ၣ် ဖျါ တနၣ်ရံၣ်တနၣ်န့ၣ် ယူၢ်ချ့ဆံးအါဆံးဖျါဝဲဒၣ်မ့ၢ်နီၤ. ဒီးပှၤစဲအ့ၣ်ဖိလၢအနာ် UFO တဖၣ်အံၤစံးဝဲဒၣ်လၢ aliens, တၢ်လၢနီၢ်နီၢ် alien အခီပညီန့ၣ်မ့ၢ်ဒၣ်ပှၤတမှံၤလီၤ ပှၤလၢပတသ့ၣ်ညါ strangers သ့ၣ်တဖၣ်မ့ၢ်နီၤ, ပှၤဟဲလၢ ဝဲန့ၣ်ပှၤ science ကိးဒၣ်လၢ alien ပှၤလၢဟဲလၢဟီၣ်ခိၣ်အဂၤတရၢမ့ၢ်နီၤ. ပှၤစဲအ့ၣ်ဖိလၢအနာ် UFO သ့ၣ်တဖၣ်အံၤန့ၣ် စံးဝဲဒၣ်လၢ aliens သ့ၣ်တဖၣ်အံၤန့ၣ် အစဲအ့ၣ်အတၢ်သ့ၣ်ညါနၢ်ပၢၢ်အတီၤထီမးန့ၣ်လီၤ. ပမ့ၢ်ထိၣ်သတြီၤကွၢ်အဝဲသ့ၣ်အ technology အနည်းပညာမ့ၢ်နီၤ, ပကိးလၢ ဘၣ်ဃးလၢတၢ်သ့ၣ်ညါနၢ်ပၢၢ်မနုၤမတၤ, ဒီးစံးဝဲဒၣ်လၢဖီၣ်ခိၣ် technology န့ၣ် ပဝဲသ့ၣ်တဖၣ်ပကမၤပသးဒ်တၢၢ်ဖိသ့ၣ်တဖၣ်အသိးန့ၣ်လီၤ. တၢ်သ့ၣ်ညါနၢ်ပၢၢ်အါန့ၢ်ပှၤမ့ၢ်နီၤ, တဲဒၣ်ဒ်န့ၣ် ဟဲလၢဟီၣ်ခိၣ်ချၢန့ၣ် တၢ်ဟဲဒိးတၢ်သ့ၣ်တဖၣ်န့ၣ် ကပီၤဂ့ၤမး, ဒီးတၢ်သ့ၣ်တဖၣ်န့ၣ် ပှၤတနၢ်ဟူအကလုာ်ဘၣ်, ဒီးတၢ်သ့ၣ်တဖၣ်န့ၣ် မ့ၣ်အူလုၢ်တဟးလီၤစ့ၢ်ကီးဘၣ်, ဟဲစံၣ်လီၤဒီးက့ၤထီၣ် ဒ်န့ၣ်မ့ၢ်နီၤ. လဲၤဆူမဲာ်ညါဒ်နီၢ်ဆိဆူလီၢ်ခံသ့ဒ်န့ၣ်မ့ၢ်နီၤ. ကဘီယူၤန့ၣ် လဲၤလၢလီၢ်ခံလဲၤဆူလီၢ်ခံတန့ၢ်ဘၣ်. ကလီၤဂာ်ဒီး spacecraft တၢ်လၢမူဒီယူၤ တၢ်ပကတဲလၢ ဂြိၤဒူၣ်သ့ၣ်တဖၣ်တဲတဘၣ် တၢ်န့ၣ် ပှၤဆိကမိၣ်အါမံၤအါမံၤမ့ၢ်နီၤ. ကမၤတၢ်ဒ် ဝဲပမ့ၢ်ထိၣ်သတြီၤကွၢ်ပ technology ပ scientific knowledge ဒီးပသုးမုၢ် technology န့ၣ် ဝဲ ပှၤလၢဟီၣ်ခိၣ်ချၢလၢအတၢ်သ့ၣ်ညါနၢ်ပၢၢ်ကလီၤဂာ်ဒ် တၢၢ်ဖိသ့ၣ်တဖၣ်အသိးန့ၣ်လီၤ. ပသုးမုၢ်တၢ်သ့ၣ်ညါနၢ်ပၢၢ်ထီမးအီၤ US အ general သုးခိၣ်ဖးဒိၣ်သ့ၣ်တဖၣ်န့ၣ် အဝဲသ့ၣ်တထံၣ်ဝဲလၢ UFO သ့ၣ်တဖၣ်အံၤန့ၣ် မ့ၢ်ပှၤဟီၣ်ခိၣ်ဖိအဒုၣ်အဒါန့ၣ်ဘၣ်. မ့မ့ၢ်ပဝဲလၢပမ့ၢ်ခရံာ်ဖိသ့ၣ်တဖၣ်အဂီၢ်န့ၣ် တၢ်သ့ၣ်တဖၣ်အံၤန့ၣ် ဒ်လံာ်စီဆှံပာ်ဖျါဝဲအသိးန့ၣ် ပကထံၣ်ဘၣ်လၢအမ့ၢ်ပဒုၣ်ပဒါ ဖးဒိၣ်သ့ၣ်တဖၣ်န့ၣ်လီၤ. သရၣ်ဒိၣ် Doctor Larry Ellison အဝဲကွဲးလံာ်တဘ့ၣ်တဲဝဲဒၣ်လၢ တၢ်သ့ၣ်တဖၣ်အံၤန့ၣ် ပကဘၣ်ပာ်သူၣ်ပာ်သးဒိၣ်မးလီၤ. ဘၣ်မနုၤအဃိလဲၣ်န့ၣ် ဘၣ်တဘၣ်န့ၣ် ကဘၣ်ထွဲဒီးမုၣ်ကီၤလံၢ်လၢတၢ်သ့ၣ်တဖၣ်အံၤန့ၣ် တၢ်လၢဟဲလၢ aliens လၢဟဲလၢ ဟီၣ်ခိၣ်အဂၤသ့ၣ်တဖၣ်အဂီၢ်နီၤ. ဘၣ်တဘၣ်ဝဲဆိကမိၣ်ကမ့ၢ်ဒၣ်မုၣ်ကီၤလံၢ် မူခိၣ်ကလူးလၢပိာ်မုၣ်ကီၤလံၢ်အချံသ့ၣ်တဖၣ်အဂီၢ်နီၤ. ပှၤဒ်န့ၣ် ကဲဘီဒီးတၢ်မနုၤမနုၤဟဲမၤတၢ်တရၢန့ၣ်န့ၣ် ဘၣ်တဘၣ်ဆိကမိၣ်ဝဲဒ်န့ၣ်မး. ဘၣ်ဆၣ်မ့မ့ၢ်ကီၢ်အမဲရကၤ အသုးခိၣ်ဖးဒိၣ်သ့ၣ်တဖၣ်န့ၣ် တထံၣ်ဝဲလၢတၢ်ဝဲန့ၣ် အဒုၣ်အဒါဘၣ်. ထံၣ်ဒၣ်ဝဲလၢတၢ်ဝဲပကဘၣ်ဃုသ့ၣ်ညါနၢ်ပၢၢ်ပှၤသ့ၣ်တဖၣ်အဂ့ၢ်လီၤ. ဘၣ်ဆၣ်ဝဲပှၤခရံာ်ဖိန့ၣ် ပကဘၣ်သ့ၣ်ညါတၢ်ဝဲန့ၣ်န့ၣ် ပဒုၣ်ပဒါ မုၣ်ကီၤလံၢ်အခ့အပှၤသ့ၣ်တဖၣ်လီၤ. Doctor Larry Ellison နာ်ဝဲဒၣ်လၢ UFO သ့ၣ်တဖၣ်အံၤန့ၣ် မ့ၢ်တၢ်ဟဲလၢမုၣ်ကီၤလံၢ်အအိၣ်, ဒီးမ့ၢ်ဒၣ်မူခိၣ်ကလူးလၢအတဒိကနၣ်တၢ်သ့ၣ်တဖၣ်, ကိးလၢ fallen angels သ့ၣ်တဖၣ် လၢလီၤတဲာ်ဃုာ်ဒီးမုၣ်ကီၤလံၢ်န့ၣ်လီၤ. မ့ၢ်ဖးကွၢ်လၢလံာ်လီၣ်ဖျါ 12 ဆၢဖိ 4 တခါ, ဒီးဆၢဖိ 9 တခါ, ဝံယၡါယၤ 14, 12, 15 ပကဝံတၢ်စူၢ်ဒိကနၣ်ပူၤ လံာ်လီၣ်ဖျါ 12 အဆၢဖိ 4, ဒီးအမဲာ်ထုးလီၤကွံာ် ဆါဧိၤဖီဧိၤလၢမူခိၣ်သၢပူၤတပူၤ ဆူဟီၣ်ခိၣ်ချၢလီၤ. အဆၢဖိ 9, ဒီးပယိၤဖးဒိၣ်ဂုၢ်လၢအအိၣ်လၢသီတဘိ, ကိးဝဲအမံၤလၢမုၣ်ကီၤလံၢ်, ဒီးစးတၢ်လၢအသီနံၣ် လီန့ၢ်ပှၤဟီၣ်ခိၣ်ဖိခဲလၢာ်, ဘၣ်တၢ်တ့လီၤအီၤဆူဟီၣ်ခိၣ်ချၢ, ဒီးအကလူးတဖၣ်ဘၣ်တၢ်ဟးထီၣ်ကွံာ်အီၤလီၤ. ဝံယၡါယၤ 14 အဆၢဖိ 12 တုၤလၢ 15, နလီၤတဲာ်လၢမူခိၣ်ဒ်လဲၣ်, ဆၣ်တူၢ်ဂီၤ, မုၢ်ဆ့ၣ်အဖိဧၢ, နဘၣ်တၢ်ကူၣ်လီၤတ့ၢ်လၢဟီၣ်ခိၣ်အဖီခိၣ်ဒ်လဲၣ်, ပှၤလၢအမၤဃၣ်ပှၤကလုာ်တဖၣ်န့ၣ်နဲဧၢ. အဂ့ၢ်ဒ်အံၤ, နစံးလၢနသးကံၢ်ပူၤ, ယကထီၣ်ဘးဆူမူခိၣ်, ယကပာ်ယလီၢ်ပစိာ်လၢကစၢ်အဆၣ်ဧိၤဖီဧိၤအဖီခိၣ်, ယကဆ့ၣ်နီၤလၢတၢ်အိၣ်ဖှိၣ်အကစၢၢ်ကလိလၢကလံၤစိးကတၢၢ်လီၤ. ယကထီၣ်ဘးတၢ်အၢအတၢ်ထီအဖီခိၣ်, ယကပာ်ယသးဒ်တၢ်ထီကတၢၢ်တဂၤအသိးန့ၣ်လီၤ. မ့ၢ်မ့ၢ်မ့ၢ်, တၢ်ဘျုးလီၤ. တၢ်လၢမူခိၣ်ကလူးန့ၣ် အိၣ်ကလုာ်ကလုာ်လီၤနီၤ. အလီၤတဘျီန့ၣ် မုၣ်ကီၤလံၢ်ဝဲန့ၣ် မ့ၢ်မူခိၣ်ကလူးလၢဒိၣ်တၢ်ဂ့ၤဒိၣ်တၢ်ဝါဒီးအစိကမီၤဖးဒိၣ် ကစၢ်ယွၤနာ်န့ၢ်အီၤ, မူခိၣ်ကလူးလၢပှၤကိးလၢ Lucifer, မူခိၣ်ကလူးလၢ Gabriel, Gabriel န့ၣ် အဝဲစိာ်တၢ်ကစီၣ်ဆူဟီၣ်ခိၣ်ချၢ, မံးက့လးန့ၣ်မ့ၢ် မူခိၣ်ကလူးလၢဒုးတၢ်ယၤတၢ်တကပၤဘၣ်နီၤ. အဃိသတးဒီးတၢ်သ့ၣ်တဖၣ်န့ၣ် တဘျီန့ၣ်အိၣ်ဃုာ်ဒီးကစၢ်ယွၤလၢမူခိၣ်ဘီမုၢ်လီၤ. ဘၣ်ဆၣ်သနာ်က့န့ၣ် ဒ်လံာ်လီၣ်ဖျါ 12:4 တဲဝဲဒ်န့ၣ် အဝဲဘၣ်တၢ်ဟးထီၣ်ကွံာ်အီၤလၢမူခိၣ်ဘီမုၢ်ဒီးအမဲာ်ကွၢ်လီၤဝဲဒၣ်ဆၣ် သၢပူၤတပူၤညါ ခီဖျိန့ၣ် ဖဲအဆၢဖိ 9 အတဲဝဲဒၣ် အလီၢ်တအိၣ်ဘၣ်လၢမူခိၣ်လၢၤဘၣ်အဃိသတးဒီး တၢ်နီၤဖးထီၣ်အီၤန့ၣ် အဝဲဒီးအကလူးသ့ၣ်တဖၣ် အိၣ်ဒီးခံအါဂီၢ်လီၤ. လံာ်စီဆှံအဆၢ 12:4 ဝဲန့ၣ် ပှၤတဲလၢ အဝဲခီဖျိန့ၣ် ပှၤပိာ်ထီၣ်အခံ မူခိၣ်ကလူးသၢပူၤတပူၤညါတဲဝဲဒၣ်. ဒီးဝံယၡါယၤ 14, 12, 15 သနာ်က့န့ၣ် ဖဲမ့ၢ်ပနၢ်ဟူဘၣ်အသိးန့ၣ် တၢ်လၢမုၣ်ကီၤလံၢ်န့ၣ် အဝဲဆၣ်တူၢ်ဂီၤ မုၢ်ဆ့ၣ်အဖိခွါ တၢ်ကပီၤလီၤဘၣ်ဝဲန့ၣ် ဘၣ်သနာ်က့န့ၣ် အဝဲအလီၢ်တအိၣ်လၢမူခိၣ်ဘီမုၢ်လၢၤဘၣ်. အဲၣ်ဒိးကဲထီၣ်ကစၢ်ယွၤ အဲၣ်ဒိးဒိၣ်န့ၢ်ဒံးကစၢ်ယွၤ အဲၣ်ဒိးဟံးန့ၢ်ကစၢ်ယွၤအလီၢ် အဃိန့ၣ် တၢ်ပာ်သူၣ်ပာ်သးဝဲန့ၣ်န့ၣ် ကစၢ်ယွၤသ့ၣ်ညါ ဒီးဘၣ်တၢ်ဟးထီၣ်ကွံာ်အီၤလၢမူခိၣ်ဘီမုၢ်ပူၤဒီးအကလူးသ့ၣ်တဖၣ် အဃိန့ၣ် ကဟဲအိၣ်လၢပဟီၣ်ခိၣ်ချၢတကးဒံးဘၣ် လၢ universe လၢပကတဲလၢ planet အဂၤသ့ၣ်တဖၣ်န့ၣ် အဝဲသ့ၣ်အိၣ်ဝဲန့ၣ်တဲတဘၣ်အီၤလီၤ. တၢ်အါဂီၢ်ဂီၢ်ဝဲန့ၣ်န့ၣ် မူခိၣ်ကလူး လၢအတဒိကနၣ်ကစၢ်ယွၤသ့ၣ်တဖၣ်န့ၣ် ပှၤကိးလၢ fallen angels သ့ၣ်တဖၣ်န့ၣ်, အဃိသတးဒီးပှၤအဲၣ်ဒိးဆိကမိၣ်လၢ UFO သ့ၣ်တဖၣ်န့ၣ် မ့ၢ်ပှၤရဲအတၢ်အီၣ်နီၤ. တၢ်လၢပထံၣ်ဘၣ်လၢဟီၣ်ခိၣ်ချၢခဲသ့ၣ်တဖၣ်န့ၣ် မ့ၢ်တၢ်လၢ မ့ၢ်ဒၣ်မူခိၣ်ဘီမုၢ်အကဒုလီၤ. လၢမူခိၣ်ဘီမုၢ်န့ၣ် တၢ်အိၣ်သ့ၣ်တဖၣ်အကလုာ်ကလုာ် ပတသ့ၣ်ညါခဲလၢာ်ဘၣ်. တၢ်လၢပထံၣ်ခဲသ့ၣ်တဖၣ်န့ၣ် မ့ၢ်တၢ်မၤဒိးမူခိၣ်ဘီမုၢ်တၢ် တၢ်လၢအိၣ်လၢမူခိၣ်ဘီမုၢ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး အဝဲန့ၣ် အဝဲဆိကမိၣ်လၢတၢ်သ့ၣ်တဖၣ်န့ၣ် ကမ့ၢ်ဝဲဒၣ် fallen angels မုၣ်ကီၤလံၢ်အကလူးသ့ၣ်တဖၣ်န့ၣ်လီၤ. မုၢ်မဆါတနံၤညါအံၤန့ၣ် ပှၤလၢနာ် UFO သ့ၣ်တဖၣ်အါထီၣ်ဝဲ, ဒီးပှၤလၢထံၣ်ဘၣ်တၢ်သ့ၣ်တဖၣ်အံၤ အိၣ်ဝဲဒၣ်လၢထံကီၢ်အါဘ့ၣ်လံအဃိန့ၣ် ပှၤဟီၣ်ခိၣ်ဖိသ့ၣ်တဖၣ် ဒုးအိၣ်ထီၣ်တၢ်ဘူၣ်တၢ်ဘါလၢအဘၣ်ဃးဒီး UFOs သ့ၣ်တဖၣ်အိၣ်ထီၣ်လံ 26 ခါလံန့ၣ်လီၤ. အဃိန့ၣ် UFO religions န့ၣ် တမ့ၢ်တဲလၢဝဲပှၤခရံာ်ဖိ ကတဲလၢဆံးလီၤပှၢ်လီၤတကးဒံးဘၣ်, လၢ Hindu အီၤဒီးအိၣ်အီၤလီၤ, လၢ Muslim အီၤဒီးအိၣ်အီၤလီၤ, လၢ Buddhist သ့ၣ်တဖၣ်သးအိၣ်အီၤလီၤဘၣ်နီၤ. အဝဲသ့ၣ်မ့ၢ်ထံၣ်ဘၣ်တၢ်သ့ၣ်တဖၣ်ဒီး အတၢ်ဆိကမိၣ်ဆှၢလၢ တၢ်သ့ၣ်တဖၣ်န့ၣ်အိၣ်ဝဲဒၣ်, ဒီးတၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢအ control ဝဲဒၣ် universe မုၢ်ကဝဲတနံၤန့ၣ် ဟီၣ်ခိၣ်ဝဲကဟးဂီၤလီၤ. ဟီၣ်ခိၣ်ဝဲမ့ၢ်ဟးဂီၤန့ၣ် ပှၤသ့ၣ်တဖၣ်န့ၣ် ကဟဲဒီး အုၣ်က့ၤခီၣ်က့ၤအဝဲသ့ၣ်တဖၣ်, အိၣ်စးလီၤမၤဘၣ်ထွဲသးလၢမုၢ်မဆါတနံၤညါအံၤနီၤ. အဝဲန့ၣ်တၢ်ဂ့ၢ်ဝဲန့ၣ်န့ၣ် အဃိန့ၣ် ခဲတၢ်ဘူၣ်တၢ်ဘါအိၣ်ထီၣ်လံ 26 ခါလံ. တၢ်သ့ၣ်တဖၣ် သုမ့ၢ်ဃုသ့ၣ်ညါနၢ်ပၢၢ်သုကထံၣ်ဘၣ်လီၤ. ပဝဲခရံာ်ဖိသ့ၣ်တဖၣ်စ့ၢ်ကီးန့ၣ် ပကဘၣ်နာ်တၢ်သ့ၣ်တဖၣ်အံၤန့ၣ်လီၤ. ပဝဲပှၤခရံာ်ဖိသနာ်က့န့ၣ်ဒီး တၢ်ဒ်န့ၣ် ပကဘၣ်နာ်လီၤ. ဘၣ်မနုၤအဃိလဲၣ်န့ၣ် တၢ်ဒ်အိၣ်န့ၣ်, ဘၣ်မနုၤအဃိလဲၣ်န့ၣ် တၢ်ဟဲထီၣ်လၢ မူခိၣ်ကလူးကလုာ်ကလုာ်ဒ်န့ၣ်န့ၣ် မုၣ်ကီၤလံၢ်အခ့အပှၤဒ်န့ၣ်, အဃိန့ၣ် လံာ်စီဆှံတဲဒၣ် ပဒုးတၢ်ခဲန့ၣ် တမ့ၢ်ပဒုးတၢ်ဒီးပဒုၣ်ပဒါလၢအိၣ်ဒီးအဖံးအညၣ်အသွံၣ်ထံဘၣ်. မ့ၢ်တၢ်လၢအိၣ်လၢမူဖးဖီ တၢ်စိတၢ်ကမီၤ, တၢ်မနုၤမနုၤလၢယူၤလၢတၢ်ဖးဖီထီထီၣ်မ့ၢ်နီၤ. အဃိသတးဒီး လံာ်စီဆှံတဲဒၣ် ပကဘၣ်ပလီၢ်သးဝဲတၢ်သ့ၣ်တဖၣ်အံၤ, ဘၣ်ဆၣ်ပပျံၤလီၤတအိၣ်ဘၣ်. ပဝဲပှၤခရံာ်ဖိသ့ၣ်တဖၣ်န့ၣ် ကစၢ်ယွၤပှ့ၤက့ၤပှၤလၢအသွံၣ်စီဆှံ ပမ့ၢ်အဖိ, ဒီးပမ့ၢ် မ်ပှၤလၢ ဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ တၢ်အိၣ်ဖျဲၣ်ခံစုတစု, ကစၢ်ယွၤအိၣ်လၢပပူၤ, ပပျံၤလီၤတအိၣ်ဘၣ်. မ်မ့ၢ်တမံၤန့ၣ် ပကဘၣ်တ့နီၤဖးပဲာ်ပာ် aliens သ့ၣ်တဖၣ် လၢဘၣ်ဃးဒီးကစၢ်ယွၤ, ဒီး aliens, တၢ်လၢ aliens န့ၣ် တၢ်လၢဟဲလၢမူခိၣ်ဘီမုၢ် တၢ်လၢဟဲလၢဟီၣ်ခိၣ်ဂၤဒ်န့ၣ်မ့ၢ်နီၤ, လၢဘၣ်ဃးဒီးကစၢ်ယွၤအိၣ်တနီၤလီၤ. မူခိၣ်ကလူးလၢအဂ့ၤဒီးမ့ၢ်နီၤ, ကလူးကၤပြံအ့လးတဖၣ်န့ၣ် မံၤက့လးခ့ပှၤဒ်န့ၣ် ပှၤဒ်န့ၣ် ဘၣ်ဃးဒီးကစၢ်ယွၤလီၤ. Alien လၢအတဂ့ၤလၢဘၣ်ဃးဒီးမုၣ်ကီၤလံၢ်အအိၣ်အီၤလီၤ. တၢ်သ့ၣ်တဖၣ်န့ၣ် ပကဘၣ်တ့နီၤဖးပဲာ်ပာ်တၢ်ဝဲမ့ၢ်နီၤ. အါတက့ၢ်န့ၣ် UFO တဖၣ်အံၤန့ၣ် သရၣ်ဒိၣ်သမါထီအါဂၤနာ်ဝဲဒၣ်လၢဘၣ်ဃးဒီးမုၣ်ကီၤလံၢ်န့ၣ်လီၤ. Discerning spirits မ့တမ့ၢ်ဘၣ်ဒီး distinguishing spirit, တၢ်လၢပတၢ်တ့နီၤဖးပဲာ်ပာ်သးလၢအဂ့ၤဒီးအတဂ့ၤ, တၢ်မ့ၢ်တၢ်တီ, အတီဒီးအတတီ အတမ့ၢ်တတီသ့ၣ်တဖၣ်, သးလၢအအၢဒီးသးလၢအဂ့ၤသ့ၣ်တဖၣ်, တၢ်တ့နီၤဖးပဲာ်ပာ်တၢ်သ့ၣ်တဖၣ်န့ၣ် လံာ်စီဆှံပာ်ဖျါဝဲဒၣ် လၢပကဘၣ်တ့နီၤဖးပဲာ်ပာ်အီၤနီၤ. 1 ကရံၣ်သူး 12 အဆၢဖိ 10, 1 ယိၤဟၣ် 4 အဆၢဖိ 1. 1 ကရံၣ်သူး 10, ဒီး တဂၤဒါလၢ သုနၢ်ဟူဧါန့ၣ်, ယဲတနၢ်ဟူနၤ. တၢ်မၤလိနနၢ်ဟူဧါ. နၢ်ဟူအီၤ. နၢ်ဟူခဲလၢာ်, နၢ်ဟူခဲလၢာ်, ပမ့ၢ်ကွၢ်တဟူဘၣ်. တၢ်ဖးကဒီးတဘျီလၢ်. 1 ကရံၣ်သူး 12 အဆၢဖိ 10, ဒီးတဂၤဒါလၢတၢ်မၤလီၤလးတၢ်, ဒီးတဂၤဒါလၢတၢ်ကတိၤလၢဝံအကျိာ်, ဒီးတဂၤဒါလၢတၢ်သ့ၣ်ညါနီၤဖးသးတဖၣ်အဆၢ, ဒီးတဂၤဒါလၢပျံၤအကလုာ်ကလုာ်, ဒီးတဂၤဒါလၢတၢ်ဒုးနဲၣ်ပျံၤတဖၣ်အခီပညီလီၤ. 1 ယိၤဟၣ် 4 အဆၢဖိ 1, ပှၤလၢတၢ်အဲၣ်အီၤသ့ၣ်ဧၢ, နၤထီထီၣ်သးန့ၣ်တဂ့ၤ. မ့မ့ၢ် မ့ၢ်အဘၣ်ဃးဒီးယွၤ တဘၣ်ဃးလၢန့ၣ် မၤကွၢ်သးတဖၣ်န့ၣ်တက့ၢ်. အဂ့ၢ်ဒ်အံၤ, ဝံအဘျါလဲၤထီၣ်လံလၢဟီၣ်ခိၣ်ချၢအါဂၤလံ. မ့မ့ၢ်, အဃိန့ၣ်ဒီးအဝဲန့ၣ် ပကဘၣ်အိၣ်ဒီးသးလၢ အသ့နီၤဖးပဲာ်ဖး evil spirit, good spirit မ့ၢ်နီၤ, spirit ဟဲလၢကစၢ်ယွၤ, ဘၣ်မနုၤအဃိလဲၣ် မုၢ်မဆါတနံၤညါ ဝံဘျၣ်သရၣ်ဘျၣ်ဟဲထီၣ်အါမး, အမုၣ်ကီၤလံၢ်အသးသ့ၣ်တဖၣ် အခ့အပှၤအိၣ်အါမးအဃိန့ၣ် ပဘၣ်သ့ၣ်နီၣ်ဖးပဲာ်ဖးတၢ်သ့ၣ်တဖၣ်အံၤ ပထံၣ်တၢ်လီၤလးမၤသးတရၢတဘၣ်ဆိကမိၣ်လၢတၢ်ဝဲန့ၣ် ဟဲလၢကစၢ်ယွၤတဂ့ၤ. မုၣ်ကီၤလံၢ်တနၤအံၤမၤတၢ်လီၤလးသ့အီၤလီၤ. အဃိသတးဒီး အဝဲန့ၣ် တၢ်သ့ၣ်နီၣ်ဖးပဲာ်ဖးသးလၢအတီ, သးလၢအတမ့ၢ်တတီ, သးလၢအအၢဒီးသးလၢအဂ့ၤန့ၣ် အဝဲပကဘၣ်ဃ့န့ၢ် လၢပတၢ်သ့ၣ်ညါနၢ်ပၢၢ်အီၤ ပကဘၣ်သ့ၣ်နီၣ်ဖးပဲာ်ဖးတၢ်သ့ၣ်တဖၣ်အံၤလီၤ. US အပှၤသးစၢ်တဂၤအုၣ်သးတဲဝဲဒၣ်လၢ aliens သ့ၣ်တဖၣ်အံၤ တဂၤန့ၣ် ဖဲအဝဲဘၣ်ဒိဘၣ်ထံး ဒီးအသွံၣ်ထံကလၢာ်န့ၢ်အီၤန့ၣ် တၢ်တဂၤန့ၣ် အတၢ်ဟဲသီန့ၢ်အီၤအသွံၣ်ကဲဒၣ်. အဃိန့ၣ်ဒီး ဆၢကတီၢ်ခဲအံၤန့ၣ် မ့ၢ်တၢ်ဒ်လဲၣ်ပတဲတဘၣ်လၢၤဘၣ်နီၤ. တၢ်ဆၢကတီၢ်ခဲအံၤန့ၣ် မ့ၢ်တၢ်ဆၢကတီၢ်လၢပကဘၣ်ပာ်သူၣ်ပာ်သးအဒိၣ်အါန့ၣ်လီၤ. ပှၤတနီၤမၤဘၣ်ထွဲသးဒီး ပှၤသံအကလၤသ့ၣ်တဖၣ်, ပှၤတနီၤမၤဘၣ်ထွဲသးဒီး အထဲလါအောက်လါအီၤနီၤ, တၢ်ကွဲအူကွဲကလၤတၢ် ပှၤလၢမၤဘၣ်ထွဲသးဒီး သးအၢသ့ၣ်တဖၣ်န့ၣ်, ပမ့ၢ်လဲၤမၤဘၣ်ထွဲပသးဒီးပှၤသ့ၣ်တဖၣ်အံၤန့ၣ် အဝဲတၢ်ကီတၢ်ခဲကဘၣ်ဝဲလီၤ. ဘၣ်မနုၤအဃိလဲၣ်န့ၣ် မ်ပသုတမၤဃုာ် မၤဘၣ်ထွဲပသးဒီးတၢ်လၢပတနၢ်ပၢၢ် နီတမံၤသ့ၣ်တဖၣ်တဂ့ၤ. ပှၤတနီၤနီၤအဲၣ်ဒိးစါကွၢ်ဝဲဒၣ် အဲၣ်ဒိးမၤကွၢ်ဝဲအီၤနီၤ, ပတဘၣ်မၤဘၣ်. ပမ့ၢ်မၤတၢ်ဝဲန့ၣ်န့ၣ် ပထံၣ်ဘၣ်ခဲအံၤပှၤတနီၤနီၤ တၢ်ဟဲလၢ aliens ဟဲလၢတၢ်လီၢ်အဂၤသ့ၣ်တဖၣ်န့ၣ် ဆိကမိၣ်သးလၢအတငဲၢ်ယဲၢ်ဒီး လဲၤမၤဘၣ်ထွဲသး တဆံန့ၣ်ကဆှၢကမၣ်တၢ်လီၤမး. အဃိန့ၣ် မ်ပသုတမၤဃုာ်ဒီးမၤဘၣ်ထွဲတၢ်လၢပတနၢ်ပၢၢ်သ့ၣ်တဖၣ် နီတမံၤတဂ့ၤန့ၣ် မ့ၢ်တၢ်လၢအကါဒိၣ် ပကွၢ်ကတၢၢ်လၢပစိၤဆၢကတီၢ်ခဲအံၤန့ၣ်လီၤ. ပဝဲခရံာ်ဖိသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်လၢပဒိးန့ၢ်ဘၣ်တ့ၢ်လံ တၢ်အိၣ်ဖျဲၣ်ခံစုတစုသ့ၣ်တဖၣ် ပပျံၤတၢ်သ့ၣ်တဖၣ်အံၤအလီၢ်တအိၣ်ဘၣ်. မ့ၢ်လၢပဝဲသ့ၣ်တဖၣ်အပူၤန့ၣ် ကစၢ်ယ့ၣ်ၡူးခရံာ်အိၣ်ဝဲ, ဒီးသးစီဆှံကစၢ်စ့ၢ်ကီးအိၣ်လၢပပူၤအဃိန့ၣ် တၢ်သ့ၣ်တဖၣ်အံၤမၤန့ၢ်မၤနၢၤဝဲတန့ၢ်ဘၣ်. ဘၣ်မနုၤအဃိလဲၣ်န့ၣ် ဝဲလၢပပူၤန့ၣ် ကစၢ်ခရံာ်အိၣ်ဝဲ, သးစီဆှံအိၣ်ဝဲ, ပကဖးကွၢ်လံာ်စီဆှံ 3 တီၤအံၤ, 3:16, 1 ကရံၣ်သူး 1 ကရံၣ်သူး 3:16, သုမ့ၢ်ယွၤအတၢ်လုၢ်ဟံၣ်, ဒီးယွၤသးအိၣ်ဝဲဆိးဝဲလၢသုပူၤန့ၣ် မ့ၢ်သုတသ့ၣ်ညါဘၣ်ဧါ. 2 တံၤမသ့း 1 အဆၢဖိ 7, အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢပသးသုတမ့ၢ်ဘၣ်, မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ, ဒီးတၢ်အဲၣ်တၢ်ကွံ, ဒီးတၢ်သူၣ်ဂၢၢ်သးကျၢၤလီၤ. 1 ယိၤဟၣ် 4:4, ဖိဆံးသ့ၣ်ဧၢ, သုဝဲသ့ၣ်အံၤ သုဘၣ်ဃးဒီးယွၤ, ဒီးသုမၤနၢၤမၤဃၣ်လံအဝဲသ့ၣ်လံ. အဂ့ၢ်ဒ်အံၤ, ပှၤအိၣ်လၢသုပူၤဒိၣ်န့ၢ် အဂ့ၢ်ဒ်အံၤ, ပှၤအိၣ်လၢသုပူၤန့ၣ်, ဒိၣ်န့ၢ်ဒံးဧါ, ပဝဲတနၢ်ဟူန့ၣ် လၢခံကတၢၢ်တဘၣ်န့ၣ်, အဂ့ၢ်ဒ်အံၤ, ပှၤအိၣ်လၢသုပူၤဒိၣ်န့ၢ်ပှၤအိၣ်လၢဟီၣ်ခိၣ်တက့ၢ်လီၤ. မ့မ့ၢ် ပှၤအိၣ်လၢဟီၣ်ခိၣ်တက့ၢ်လီၤ. အဃိန့ၣ် 1 ကရံၣ်သူး 3:16 သိၣ်လိပှၤလၢ ပှၤစူၢ်က့ၤနာ်က့ၤတၢ်ကိးနီၢ်ဂၤဒဲးအပူၤန့ၣ် သးစီဆှံဟဲအိၣ်ဝဲဒၣ်, ပမ့ၢ်ယွၤအတၢ်လုၢ်ဟံၣ်, ယွၤသးစီဆှံအိၣ်လၢပပူၤ, သးစီဆှံမ့ၢ်အိၣ်လၢပပူၤဒီးန့ၣ် ကစၢ်ခရံာ်မ့ၢ်အိၣ်လၢပပူၤဒီးန့ၣ် တၢ်အၢတၢ်သီလၢတၢ်ချၢန့ၣ် မၤနၢၤပှၤတန့ၢ်ဘၣ်. 1 ယိၤဟၣ် 4 ဆၢဖိ 4 တဲဝဲဒၣ်, ပှၤအိၣ်လၢသုပူၤန့ၣ်ဒိၣ်န့ၢ်ဒံး ပှၤအိၣ်လၢဟီၣ်ခိၣ်တဂၤဒ်န့ၣ်လီၤ. တဘၣ်ပျံၤလီၤတအိၣ်ဘၣ်. 2 တံၤမသ့း 1 ဆၢဖိ 7 န့ၣ် စီၤပီလူးစံးဝဲဒၣ်, ကစၢ်ယွၤဟ့ၣ်လီၤသုလၢသးဝဲန့ၣ်န့ၣ် တမ့ၢ်သးလၢအပျံၤတၢ်အသုးဘၣ်, သးလၢအပျံၤတၢ်ဖုးတၢ်ဘၣ်. မ့မ့ၢ်တခီ သးလၢအိၣ်ဒီးအစိကမီၤ, သးလၢအိၣ်ဒီးတၢ်အဲၣ်တၢ်ကွံ, သးလၢအိၣ်ဒီးတၢ်ဂၢၢ်တၢ်ကျၢၤအဂီၢ်လီၤ. အဝဲန့ၣ်ပကဘၣ်သ့ၣ်ညါ တၢ်လုၢ်ဒိၣ်ပှ့ၤဒိၣ်လၢပပူၤ လၢမ့ၢ်ကစၢ်ယ့ၣ်ၡူးခရံာ်အိၣ်လၢပပူၤ, ကစၢ်ခရံာ်တဲဒၣ် ယတလဲၤသဒၣ်နၤဘၣ်, ဒီးယတဟးသဒၣ်ဘၣ်နၤဘၣ်, တညိကွံာ်ဘၣ်နၤဘၣ်. တုၤပှၤတဂၤတူၢ်လိာ်ကစၢ်ယ့ၣ်ၡူးခရံာ်, အီၣ်ကစၢ်ယ့ၣ်ၡူးခရံာ်အညၣ်, အိကစၢ်ယ့ၣ်ၡူးခရံာ်အသွံၣ်န့ၣ် ပှၤဝဲန့ၣ် န့ၢ်ဘၣ်တၢ်မူထူယိာ်, တၢ်မနုၤမးဂုာ်န့ၢ်ပျီန့ၢ်အီၤတန့ၢ်ဘၣ်. အဝဲန့ၣ် ပတၢ်ဖးကွၢ်လၢ ပကပၢနုာ်အါလံာ်စီဆှံအဆၢတဆၢအသီတခါအဂီၢ်လီၤ. လံာ်ယိၤဟၣ် 10 ဆၢဖိ 27 တုၤလၢ 29 န့ၣ် ပတၢ်ဖးကွၢ် ယိၤဟၣ် 10 အဆၢဖိ 27 တုၤလၢ 29, ဒ်ယစံးဆၢသုအသိးန့ၣ်, ယသိတဖၣ်ဒိကနၣ်ယကလုၢ်, ဒီးယသ့ၣ်ညါအီၤ, ဒီးအဝဲသ့ၣ်ပိာ်ယခံလီၤ. ဒီးယဟ့ၣ်လီၤအီၤလၢတၢ်မူအထူအယိာ်, ဒီးတဟးဂူာ်ဟးဂီၤဘၣ်ဝဲနီတခီဘၣ်. ဒီးပှၤတဂုာ်န့ၢ်ပျီန့ၢ်ဘၣ်အီၤလၢယစုပူၤနီတဂၤဘၣ်. ယပၢ်လၢအဟ့ၣ်လီၤယၤလၢ ယပၢ်လၢအဟ့ၣ်လီၤအီၤလၢယၤတဂၤန့ၣ် ဒိးန့ၢ်ကညးတၢ်ခဲလၢာ်, ဒီးတၢ်ဂုာ်န့ၢ်ပျီန့ၢ်အီၤလၢယပၢ်အစုပူၤတသ့ဘၣ်နီတဂၤဘၣ်. မ့မ့ၢ် မ့ၢ်တၢ်ဘျုး, ကစၢ်ခရံာ်တဲတၢ်သိဖိသ့ၣ်တဖၣ်န့ၣ် ဒိကနၣ်သးကလုၢ်, ဒီးပိာ်သးခံလီၤ. ဒီးသးဟ့ၣ်အီၤလၢတၢ်မူအထူအယိာ်လီၤ. သိသ့ၣ်တဖၣ်န့ၣ် တဟးဂူာ်ဟးဂီၤဘၣ်နီတဘျီဘၣ်. တၢ်ဂုာ်န့ၢ်ပျီန့ၢ်အီၤလၢသးစုပူၤတသ့နီတဘျီဘၣ်. ဒိးန့ၢ်ဘၣ်တၢ်မူအထူအယိာ်လံ, သိသ့ၣ်တဖၣ်န့ၣ်. အမ့ၢ်အဃိဒီး သးပၢ်န့ၣ်ဒိၣ်န့ၢ်တၢ်ခဲလၢာ်ခဲဆ့အဃိန့ၣ် မတၤမၤဂုာ်န့ၢ်ဝဲတန့ၢ်ဘၣ်. အဃိတၢ်သ့ၣ်တဖၣ်န့ၣ် ကအိၣ်ဒၣ်ဝဲ UFO ဧါ မနုၤ alien သ့ၣ်တဖၣ်ဘၣ်နီၤ, ကဟဲမၤဟးဂီၤပတၢ်ဘၣ်ထွဲဒီးကစၢ်ယွၤန့ၣ် မၤတသ့ဘၣ်. ဘၣ်မနုၤအဃိလဲၣ် အဝဲကစၢ်ယ့ၣ်ၡူးခရံာ်အိၣ်လၢပပူၤ, တၢ်စီဆှံအိၣ်လၢပပူၤ, ဒိၣ်န့ၢ်ဒံးအဝဲတၢ်သ့ၣ်တဖၣ်ခဲလၢာ်ခဲဆ့လီၤ. အ့းဖ့းစူး 6 အဆၢဖိ 12, 13 ပာ်ဖျါဝဲဒၣ်အသိးန့ၣ် ပဝဲပှၤခရံာ်ဖိသ့ၣ်တဖၣ် ပဒုၣ်ပဒါသ့ၣ်တဖၣ် တအိၣ်ဒီးတၢ်ဖံးညၣ်ဘၣ်, အဖံးညၣ်ဘၣ်, အသွံၣ်ထံဘၣ်, မ့ၢ်တၢ်နါလၢအယူၢ်လၢတၢ်ဖးဖီ အိၣ်ဆိးလၢတၢ်ဖးဖီမူခိၣ် မ့ၢ်တၢ်ဝံတၢ်နါသးအၢ တၢ်တဂ့ၤတဘၣ်သ့ၣ်တဖၣ်န့ၣ်လီၤ. တၢ်လၢမုၣ်ကီၤလံၢ်န့ၣ် မၤဒိးကစၢ်ယွၤအတၢ်ဘၣ်တ့သ့ၣ်တဖၣ်ထီဘိအဃိ ပကဘၣ်ပလီၢ်ပသးအဒိၣ်အါန့ၣ်လီၤ. ပကဘၣ်ဒိကနၣ်သကိး အ့းဖ့းစူး 6, 12, 13. လံာ်အ့းဖ့းစူး နၢ်ဟူဧါအံၤ. နၢ်ဟူ နၢ်ဟူ. လံာ်အ့းဖ့းစူး အဆၢဒိၣ် 6 အဆၢဖိ 12, 13. အဂ့ၢ်ဒ်အံၤ, တမ့ၢ်ဘၣ်ပကနိဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်. မ့ၢ်လၢတၢ်အခိၣ်ဒီးတၢ်အစိအကမီၤ, ဒီးအအံၤတဃၣ်အတၢ်ခံးအကစၢ်, တၢ်နါအိၣ်လၢမူခိၣ်အလီၢ်တဖၣ်လီၤ. မၤသးဒ်န့ၣ်ဒီး ဟံးန့ၢ်ယွၤအစုကဝဲၤခဲလၢာ်, ဒ်သိးသုဆၢထၢၣ်လၢမုၢ်နံၤအအၢန့ၣ်ကသ့, ဒီးဒ်သိးသုမၤတၢ်ခဲလၢာ်ဝံၤဒီးသုကဆၢထၢၣ်တက့ၢ်. မ့မ့ၢ်မ့ၢ်တၢ်ဘျုးလီၤန့ၣ်, အဝဲန့ၣ်န့ၣ် အဝဲပဒုၣ်ပဒါသ့ၣ်တဖၣ်န့ၣ် အိၣ်လၢတၢ်ဖးဖီတၢ်စိတၢ်ကမီၤတရၢန့ၣ်မ့ၢ်နီၤ. အဃိန့ၣ် တၢ်လၢပှၤဆိကမိၣ်လၢပှၤတနီၤနီၤခဲလၢာ် စိၤဆၢကတီၢ်ခဲအံၤန့ၣ် ပှၤတနီၤနီၤဆိကမိၣ်လၢတၢ်ဝဲမ့ၢ်ဝဲဒၣ် UFO, alien သ့ၣ်တဖၣ်မ့ၢ်နီၤ. တၢ်လၢမုၣ်ကီၤလံၢ်န့ၣ် မၤဒိးဝဲဒၣ်ကစၢ်ယွၤအတၢ်ဘၣ်တ့ အကလုာ်ကလုာ်သ့ၣ်တဖၣ်ထီဘိလီၤအဃိန့ၣ် ပဘၣ်ပလီၢ်ပသး တၢ်လၢအလီၤဂာ်သ့ၣ်တဖၣ်န့ၣ်မ့ၢ်နီၤ, ပဘၣ်ပလီၢ်ပသးလၢတၢ်ဝဲ တမ့ၢ်တတီန့ၣ် ပဘၣ်ပလီၢ်ပသးလီၤ. ဝံယဃ့းစက့လး 1 အဆၢဖိ 4 တုၤလၢ 28 ဒီး ပတဖးလၢၤဘၣ်နီၤ, ပကဖးန့ၣ် တုၤဖဲ 7 လီၤ, 4 ဆၢဖိ, 1 အဆၢဖိ 4 တုၤလၢ 7, ပကဖးဒိကနၣ်သကိး. လံာ်စီဆှံတဆၢအံၤန့ၣ် ပကထံၣ်ဘၣ်လၢတၢ်အသးလၢအလီၤဆီလီၤလးသ့ၣ်တဖၣ်, ဝံထံၣ်ဘၣ်တၢ်သ့ၣ်တဖၣ်အံၤန့ၣ် အဝဲကွဲးဖျါက့ၤဝဲဒ်အစိၤဆၢကတီၢ်ပှၤသ့ၣ်တဖၣ် အနၢ်ပၢၢ်အီၤအဂီၢ်, အဝဲတၢ်လၢထံၣ်ဖဲန့ၣ်အခါန့ၣ် ကဘီယူၤတၢ်တအိၣ်နီၤ, ဖဲန့ၣ်အခါန့ၣ် ပကတဲလၢ တၢ်လၢအယူၤလၢတၢ်ဖးဖီဒ်သိးဒီး spacecraft တၢ်လၢတအိၣ်ဒံးဘၣ်. အဃိန့ၣ် အဝဲ တၢ်လၢအဝဲထံၣ်ဝဲသ့ၣ်တဖၣ်န့ၣ် ကွဲးဝဲဒ်သိးအစိၤဆၢကတီၢ်ပှၤလၢကနၢ်ပၢၢ်အဂီၢ်န့ၣ် တၢ်အတံၢ်ဆ့အစဲးဖီကဟၣ် တၢ်ဝဲတဲတၢ်ရဲၣ်လီၤမ့ၢ်နီၤ, အဝဲပကသးဖးဘၣ် 4 အဆၢဖိ 4 တုၤလၢ 7 ဃီမ့ၢ်နီၤ. နၢ်ဟူဧါ ဖိသရၣ် အံၤ, နၢ်ဟူ နၢ်ဟူ. ဝံယဃ့းစက့လး 1 အဆၢဖိ 4 တုၤလၢ 8 နီၤ. ဒီးယကွၢ်တၢ်, ဒီးကွၢ်ကွၢ်, ကလံၤသဝံဟဲထီၣ်လၢကလံၤစိးတခီ, တၢ်အၢၣ်ဖးဒိၣ်, ဒီးမ့ၣ်အူသဝံလီၤအသး, ဒီးတၢ်ကပြုၢ်ကပြီၤဝးတရံးဝဲ, ဒီးလၢအသးကံၢ်ပူၤ, တၢ်မၤသးဒ်လၢစံးဘီဝဲလၢမ့ၣ်အူအသးကံၢ်ပူၤန့ၣ်လီၤ. ဒီးလၢအသးကံၢ်ပူၤန့ၣ် တၢ်သးလွံၢ်ဂၤအက့ၢ်အဂီၤအိၣ်ဝဲလီၤ. ဒီးဖျါဝဲဒ်အံၤ, အိၣ်ဝဲဒီးပှၤကညီအက့ၢ်အဂီၤလီၤ. ဒီးတဂၤအိၣ်ဝဲဒီးအမဲာ်လွံၢ်ခီ, ဒီးအဒံးဆှံလွံၢ်ဘ့ၣ်, တဂၤအိၣ်ဝဲဒီးအမဲာ်လွံၢ်ခီ, ဒီးအဒံးဆှံလွံၢ်ဘ့ၣ်စုာ်စုာ်လီၤ. ဒီးအခီၣ်န့ၣ်မ့ၢ်အဘျၢ, အခီၣ်ညါသးမၤသးဒ်ဂီၤဖံးဖိအခီၣ်ညါသးအသိးန့ၣ်လီၤ. ဒီးကယဲၢ်ကယူၢ် ဒ်တိၢ်ဘီတြူာ်ကစၢ်အသးအသိးန့ၣ်လီၤ. ဒီးပှၤကညီအစုအိၣ်ဝဲလၢအဒံးဆှံလၢပာ်လွံၢ်ခီအလိၤ, ဒီးလွံၢ်ဂၤန့ၣ်အိၣ်ဝဲဒီးအမဲာ်, ဒီးအဒံးဆှံလွံၢ်ခီလီၤ. တၢ်ဒူတဂၤလီၤ. အဝဲန့ၣ်လံာ်စီဆှံအဆၢဝဲန့ၣ် ဒ်ဝံထံၣ်ဝဲအသိးန့ၣ် အဝဲပာ်ဖျါဝဲဒၣ် လၢတၢ်ဒံးဆ့အိၣ်လီၤ. အ့းဖ့းစူး အဝဲတဲတၢ်ဒံးဆ့သ့ၣ်တဖၣ် မ့ၣ်အူစဲးဝဲဒၣ်, မ့ၣ်အူအစဲး, လ့ၣ်ကဟၣ်အပၢ်, ှံ, တၢ်လၢှံလံန့ၣ် မူကဘီမုၢ်န့ၣ် ှံလ့ၣ်ကဟၣ်အပၢ်အိၣ်ဧါန့ၣ် လၢမူကဘီမုၢ်န့ၣ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် တၢ်လၢလ့ၣ်ကဟၣ်အပၢ်န့ၣ် ပသ့ၣ်ညါန့ၣ်န့ၣ် အဝဲမၤသးဒ်သိးဒီး ပှၤမၤအီၤလၢ metal, metal စံးတၢ်န့ၣ် ပှၤမၤအီၤလၢထးအီၤဒ်စးဒီးမ့ၢ်နီၤ. အဝဲထံၣ်တၢ်သ့ၣ်တဖၣ်အံၤ တၢ်အပၢ်လၢတၢ်အပၢ်အပူၤ, ဆူညါပဖးဆူညါတခီပကထံၣ်ဘၣ်မ့ၢ်နီၤ, တၢ်အပၢ်လၢတၢ်အပၢ်အပူၤ အ wheel in a wheel, ဒီးဒ်လံာ်ကြီကြၢ် အဝဲပာ်ဖျါလံာ်ကြီကြၢ် လီၤဂာ်ဒီးလံာ်ကြီကြၢ်မ့ၢ်နီၤ. အဝဲပမ့ၢ်တဲခဲလံာ်ကြီကြၢ် ပမ့ၢ်ထံၣ်အမ့ၢ် ပကတဲလၢကဘီယူၤသ့ၣ်တဖၣ် လၢပစိၤဆၢကတီၢ်ခဲအံၤန့ၣ် ပမ့ၢ်ထံၣ်ဘၣ်တၢ်သ့ၣ်တဖၣ်အံၤန့ၣ် ဒ်ဝံထံၣ်ဝဲအသိးန့ၣ် ဘၣ်တဘၣ်ပကပာ်ဖျါလၢအမ့ၢ်ကဘီယူၤဧါ မ့တမ့ၢ်မူဒီကဟၣ် မ့တမ့ၢ်ဘၣ် UFO သ့ၣ်တဖၣ်န့ၣ် ပတဲတဘၣ်အီၤနီၤ. အဆၢဝဲန့ၣ် ဝံယဃ့းစက့လး 1 ဒီး 10 ညါန့ၣ် မ့ၢ်ဖးကွၢ်န့ၣ် တၢ်လီၤဆီထီၣ်အိၣ်အါမးထီၣ်န့ၣ် အဝဲလၢပစိၤဆၢကတီၢ်ခဲအံၤ ပက interpret အီၤ အထုးလီၤခီပညီတမံၤအီၤလီၤဆိနီၤ. အဝံဒ်အဝဲတဲဝဲဒၣ် လီၤဂာ်လၢတၢ်အပၢ်မ့ၣ်အူစဲး, လီၤလၢလံာ်ကြီကြၢ်, လီၤလၢတၢ်ဒံးဆ့, လီၤဂာ်လၢတၢ်မနုၤမနုၤမ့ၢ်နီၤ. အဝဲတဲတၢ်သ့ၣ်တဖၣ်န့ၣ် အစိၤဆၢကတီၢ် မ့ၢ်တဲဝဲန့ၣ် အကဘီယူၤဖဲတခါ အစိၤဆၢကတီၢ်ကဘီယူၤတၢ်တအိၣ်ဘၣ်နီၤ. တၢ်ဒ်လီၤ လၢဆူညါတခါန့ၣ် လၢမူကဘီမုၢ်န့ၣ် စဲးဖီကဟၣ် machinery အိၣ်ဧါ. မ့ၢ်တၢ်တခါလၢပကြၢးဆိကမိၣ်ဃီလီၤနီၤ. ဘၣ်မနုၤအဃိလဲၣ် တၢ်လၢဟဲကိး ဝံအ့လံယၤကသ့ၣ်လ့ၣ်ကဟၣ်မ့ၣ်အူအီၤနီၤ. မ့ၢ်ပှၤသ့ၣ်ကသ့ၣ်လ့ၣ်ကဟၣ်ဝဲန့ၣ် အိၣ်ဒီးအပၢ်လီၤနီၤ, အိၣ်ဒီးအှံအီၤနီၤ. လၢကလီၤဝါကလီၤကိးဒီး chariot of fire, ခံစီၤပၤ 2 အဆၢဖိ 11 န့ၣ် ပသးဖးဘၣ် ခံစီၤပၤ 2 အဆၢဖိ 11, ဒီးတၢ်မၤအသးလၢအဝဲသ့ၣ်လဲၤတၢ် ဒီးကတိၤတၢ်ဒီး ကွၢ်ကွၢ်, လ့ၣ်ကဟၣ်အူ, ဒီးလ့ၣ်ကဟၣ်မ့ၣ်အူတဖၣ် မၤလီၤပှီၢ်အဝဲ, ဒီးစီၤအ့လံယၤလဲၤထီၣ်ဆူမူခိၣ်လၢအကလံၤ လီၤ. လ့ၣ်ကဟၣ်အပၢ်သ့ၣ်တဖၣ်, ဒီးဝံအ့လံယၤဟဲအိၣ်ဝံအ့လံယၤ chariot of fire, ကသ့ၣ်လ့ၣ်ကဟၣ်မ့ၣ်အူဝဲအီၤနီၤ, တၢ်စ့ၢ်ကီးဆူကဘီမုၢ်. အဝဲန့ၣ်ဒီးပကထံၣ်ဘၣ်လၢတၢ်အပၢ်သ့ၣ်တဖၣ် wheels, မ့ၢ်တၢ်ဘှီလၢထး, မ့တမ့ၢ် metal element, ပကိးတခါခါန့ၣ်ဧါ, ပဆိကမိၣ်တသ့ဘၣ်. ပကဘၣ်နာ်ဒီးနၢ်ပၢၢ်လၢလၢမူကဘီမုၢ်န့ၣ် machinery ကအိၣ်ဝဲသ့ၣ်သ့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်အိၣ်ကလုာ်ကလုာ်အီၤနီၤ, ဘီဒီး ပကပယီၤဖိကိးလၢ ဘီ, ဝဲပကိးလၢတၢ်အပၢ်, ကလီၤဝါကိးလၢ wheels, တၢ်န့ၣ်လၢမူကဘီမုၢ်အိၣ်ဧါ, မ့ၢ်အိၣ်အီၤန့ၣ် လၢမူကဘီမုၢ်န့ၣ် ပှၤဘှီလီၤတၢ်သ့ၣ်တဖၣ်အိၣ်ဧါ, elements အီၤနီၤ, ပကတဲလၢ metal တၢ်လၢကအိၣ်ဧါ, တၢ်လၢ အဃိန့ၣ် မူကဘီမုၢ်န့ၣ် machinery လၢအိၣ်ဧါ, ပှၤကဘှီလီၤ သိလ့ၣ်တၢ်န့ၣ် တၢ် machinery စ့ၢ်အိၣ်ဧါဘၣ်နီၤ. ကစၢ်ယွၤမ့ၢ်တဲလၢ ကဲထီၣ်ဒီးမၤသ့မးအိၣ် ဘၣ်ဆၣ်သနာ်က့နီၤ, တၢ်လၢမူကဘီမုၢ်တၢ်လၢအအိၣ်သ့ၣ်တဖၣ်န့ၣ် ထံၣ်ဘၣ်လၢဟီၣ်ခိၣ်ချၢတၢ်အိၣ်သ့ၣ်တဖၣ်န့ၣ် မ့ၢ်တၢ်အဒိအတဲာ်လၢမူကဘီမုၢ်တၢ်အိၣ်သ့ၣ်တဖၣ်လီၤ. ပှၤတၢ်ကွဲးဒၣ်တဲဒ်န့ၣ်မးနီၤ. ပှၤဖိသၣ်ဖိသ့ၣ်တဖၣ် တၢ်လိာ်ကွဲတကလုာ်လၢပှၤကိးလၢ gyroscope, မ့ၢ်တကထံၣ်ဘူးဘၣ်လၢဘၣ်နီၤ, gyroscope ဝဲန့ၣ် ပထံၣ်တၢ်ဂီၤဝဲန့ၣ် အဝဲကိးလၢ gyroscope နီၤ, တၢ်အပၢ်အိၣ်လၢတၢ်အပၢ်အပူၤ, တၢ်အပၢ်အပူၤလၢတၢ်အပၢ်အိၣ်ဟီလီၤနီၤ. တၢ်ဝဲန့ၣ် ပှၤဖိသၣ်ဝဲလိာ်ကွဲဘၣ်နီၤ, ယတထံၣ်ဘူးဘၣ်တၢ်ဝဲန့ၣ် ဘၣ်ဆၣ်ယကွၢ်လၢ internet န့ၣ် တၢ်ယထံၣ်ဘၣ်တၢ်ဝဲဘၣ်နီၤ. န့ၣ်ကလီၤဂာ်မးဒီး ဝံယဃ့းစက့လးပာ်ဖျါဝဲဒၣ်ဖဲ 1 အဆၢဖိ 16 န့ၣ် a wheel intersecting a wheel, မ့တမ့ၢ်ဘၣ်ဒီး structure of a wheels. ပသးစူၤတၢ်ဖးတစဲးဒၣ် ဝံယဃ့းစက့လး 1 အဆၢဖိ 16 န့ၣ်, ဝံယဃ့းစက့လး အဆၢဒိၣ် 1 အဆၢဖိ 16, လ့ၣ်ကဟၣ်အပၢ်အတၢ်အိၣ်ဖျါ, ဒီးတၢ်တ့အသးလၢအပူၤန့ၣ် မၤသးဒ်တၢ်မျၢ်ဘီဟ့အလွဲၢ်အသိးန့ၣ်ဒီး, ဒီးလွံၢ်ဘ့ၣ်အိၣ်ဝဲဒီးအက့ၢ်အဂီၤတမံၤဃီ, ဒီးအတၢ်အိၣ်ဖျါ, ဒီးအတၢ်တ့သးလၢအပူၤန့ၣ် မၤသးဒ်လ့ၣ်ကဟၣ်အပၢ်တသ့အိၣ်ဝဲလၢလ့ၣ်ကဟၣ်အပၢ်တဘ့ၣ်အိၣ်ဝဲလၢလ့ၣ်ကဟၣ်အပၢ်တဘ့ၣ်ဒၣ်အပူၤအသိးန့ၣ်လီၤ. တၢ်န့ၣ်ပကနၢ်ပၢၢ်ကီတစဲး, ဘၣ်ဆၣ်မ့မ့ၢ်လၢကလီၤဝါကလီၤန့ၣ် a wheel intersecting a wheel တၢ်အပၢ်န့ၣ် အိၣ်လၢတၢ်အပၢ်အပူၤဘၣ်နီၤ. ခဲသုမ့ၢ်ထံၣ်ဘၣ်တၢ်ဂီၤဝဲန့ၣ် ဝဲဒၣ်ဆိကမိၣ်ဝဲဒၣ်တၢ်ကလီၤဂာ်ဒီးတၢ်ဝဲဘၣ်နီၤ. ဒီး structure of the wheels အဝဲန့ၣ်တၢ်အပာ်သ့ၣ်တဖၣ် အတၢ်ပာ်ဖှိၣ်လိာ်အသး လဲၤတၢ်လဲၤဆူမဲာ်ညါ လဲၤဆူလီၢ်ခံသ့အီၤလီၤဘၣ်နီၤ. အဝဲတၢ်ရဲၣ်န့ၣ်န့ၣ် မုၢ်ဆါတနံၤအပှၤ interpret တၢ်ဝဲကမ့ၢ်ဝဲဒၣ် လီၤဂာ်လၢ UFO ဘၣ်နီၤ, UFO တၢ်လၢအလီၤသးစဲကစီဒီန့ၣ်လီၤ. ဝဲလၢမူခိၣ်ဘီမုၢ်န့ၣ် တၢ်သ့ၣ်တဖၣ်အိၣ်ဧါ, အိၣ်လီၤ. အိၣ်အဃိန့ၣ်ဒီးစီၤ ဝံယဃ့းစက့လးထံၣ်ဘၣ်အီၤနီၤ, တၢ်သ့ၣ်တဖၣ်ဟဲလီၤ မၤသးကပြုၢ်ကပြီၤလီၤဂာ်လၢတၢ်အပာ်သ့ၣ်တဖၣ် အိၣ်လၢတၢ်အပာ်အပူၤနီၤ. အဃိန့ၣ်လၢမူခိၣ်ဘီမုၢ်န့ၣ် machinery စက်ယန္တရား, ပယီၤကိးလၢ စက်ယန္တရား, စက်ဖောကဟၣ်သ့ၣ်တဖၣ်အိၣ်ဝဲဧါ, တၢ်ဆိကမိၣ် အအိၣ်ထီၣ်ဝဲဒၣ်အီၤနီၤ, တၢ်လၢလီၤသးစဲလီၤ. အဃိန့ၣ် Doctor Larry Ellison စံးဝဲဒၣ်လၢ တၢ်လၢပထံၣ်ဘၣ်လၢဟီၣ်ခိၣ်တဖၣ်အံၤန့ၣ် မ့ၢ်ဒၣ်တၢ်လၢအအိၣ်လၢမူခိၣ်အကဒု, မ့ၢ်ဒၣ်တၢ်အိၣ်လၢမူခိၣ်အဒိတဲာ်သ့ၣ်တဖၣ်န့ၣ်လီၤ. ဖဲပထံၣ်ဘၣ်တၢ်လၢအအိၣ်လၢဟီၣ်ခိၣ်ချၢ motor car သ့ၣ်တဖၣ်, computer သ့ၣ်တဖၣ်, ပထံၣ်ဘၣ် ဂြိုဟ်တု သ့ၣ်တဖၣ်, ပထံၣ်ဘၣ်တၢ်မနုၤမနုၤသ့ၣ်တဖၣ်န့ၣ် သုဝဲသုအိၣ်လၢအမဲရကၤ သုထံၣ်တၢ်မျိုးမျိုးလီၤ. တၢ်လၢအိၣ်လၢပထံၣ်ဘၣ်လၢဟီၣ်ခိၣ်ချၢသ့ၣ်တဖၣ်န့ၣ် မ့ၢ်ဒၣ်တၢ်အိၣ်လၢမူခိၣ်အကဒု, တၢ်အိၣ်လၢမူခိၣ်အဒိတဲာ်သ့ၣ်တဖၣ်န့ၣ်လီၤ. ပမ့ၢ်က့ၤတုၤမး ပကထံၣ်ဘၣ်တၢ်မျိုးမျိုးသ့ၣ်တဖၣ်နီၤ. အဃိသတးဒီး UFO ဒီး aliens သ့ၣ်တဖၣ် တၢ်လၢန့ၣ်တၢ်နီၢ်နီၢ်ဧါ, intelligent extraterrestrial beings, intelligent extraterrestrial life န့ၣ်အိၣ်ဧါ, တၢ်သ့ၣ်တဖၣ်န့ၣ် အိၣ်လၢဟီၣ်ခိၣ်အဂၤန့ၣ်အိၣ်ဧါ. မုၢ်ဆါတနံၤန့ၣ် ပှၤလၢနာ်ကစၢ်ယွၤမ့ၢ်ဂ့ၤ, ပှၤလၢတနာ်ကစၢ်ယွၤမ့ၢ်ဂ့ၤ အသးစဲဝဲဒၣ် တၢ်ဝဲန့ၣ်မ့ၢ်အိၣ်ဝဲန့ၣ် ပသ့ၣ်ညါလၢယံာ်လၢၤဘၣ်ဒီး ပကပျီသးဒ်တဝီနီၤ. ဘၣ်ဆၣ်ဒီးသရၣ်ဖးဒိၣ် Billy Graham န့ၣ် ပှၤသံကွၢ်အီၤ, သရၣ်ဧၢ, နနနာ်တၢ်သ့ၣ်တဖၣ်ဧါ. အဝဲတဲတၢ်တဲတဘၣ်အီၤနီၤ, တၢ်ဝဲ လံာ်စီဆှံတတဲဖျါတၢ်နီတမံၤအဃိသတးဒီး, ဘၣ်ဆၣ်ဒီးအဝဲဟ့ၣ်ဝဲလံာ်စီဆှံဆၢတခါ လၢလံာ်ရိမ့ၤ 7, sorry, လံာ်ရိမ့ၤ 8 ဆၢဖိ 38, 39 န့ၣ် အဝဲထံၣ်ဝဲဒၣ်တၢ်ကတိၤတဘီလၢတဲဝဲဒၣ် other creatures, တၢ်ဘၣ်တ့အဂုၤအဂၤ, အဝဲပလံာ်စီဆှံတဲဝဲဒၣ်တၢ်ဘၣ်တ့အဂုၤအဂၤ, other creatures, တၢ်လၢန့ၣ်ပကတဲလၢ intelligent extraterrestrial being လၢအိၣ်လၢတၢ်ဖးဖီလၢဂြိၢ် လၢ planet အဂၤတဘၣ်အီၤနီၤ. အဃိန့ၣ် ပှၤလၢနာ် ခဲမုၢ်ဆါတနံၤညါန့ၣ် ပှၤလၢနာ်ကစၢ်ယွၤအီၤဒီးတၢ်လၢန့ၣ် သးစဲအီၤနီၤ, ပှၤလၢတနာ်ကစၢ်ယွၤသနာ်က့န့ၣ် စ့ၣ်မုၢ်စါဝဲ, လၢကီၢ်အမဲရကၤန့ၣ် သရၣ်မုၣ်ဂၤန့ၣ် အဝဲ အဲၣ်ဒိးကွဲးတၢ်ဂ့ၢ်သ့ၣ်တဖၣ်အဂ့ၢ်န့ၣ် ဒုး interview အီၤမ့ၢ်လၢဟီၣ်ခိၣ်ဒီဘ့ၣ်ညါ, အဝဲလဲၤဝဲ ပှၤလၢတဲဝဲဒၣ်ပှၤထံၣ်သ့ၣ်တဖၣ်န့ၣ် ပှၤလၢန့ၣ်ပှၤ interview အီၤလၢ television အပူၤဒီး အဝဲလဲၤထံၣ်ဝဲပှၤသ့ၣ်တဖၣ်အံၤ, အဃိန့ၣ် အဝဲန့ၣ်ဝဲသးမ့ၢ်ဒၣ်ပှၤလၢတနာ်ကစၢ်ယွၤတဂၤလီၤ. လၢခီဖျိလၢသးထံၣ်တၢ်သ့ၣ်တဖၣ်အဃိန့ၣ် သးနၢ်ဟူဝဲတၢ်သ့ၣ်တဖၣ်အဃိန့ၣ် အဝဲ အသးန့ၣ် ဟဲကစဲဘူးလၢကစၢ်ယွၤန့ၣ်ကဘၣ်အိၣ်ဧါ, ကစၢ်ယွၤမ့ၢ်အိၣ်န့ၣ် မုၣ်ကီၤလံၢ်ကဘၣ်အိၣ်လီၤဘၣ်နီၤ. အဝဲကွဲးလံာ်တဘ့ၣ်န့ၣ် မ့ၢ်သုမ့ၢ်ဃုဖးမ့ၢ်သုကထံၣ်အါတဘၣ် ဘၣ်ဃးလၢပှၤကွဲးတၢ်သ့ၣ်တဖၣ်အံၤနီၤ. ပှၤအံၣ်စရ့လးဖိသ့ၣ်တဖၣ်လဲၤတၢ်လၢပှၢ်မုၢ်ကနၢအခါ တၢ်လၢပှၢ်မုၢ်ကနၢန့ၣ်အိၣ်ဒၣ် desert လီၤ. အိၣ်ဒၣ် မဲးမုၢ်ခိၣ်လီၤ. လဲၤတၢ်လၢမဲးမုၢ်ခိၣ်အခါန့ၣ် ကစၢ်ယွၤကတဲာ်ကတီၤန့ၣ် အဝဲသ့ၣ်လၢမ့ၣ်အူထူၣ် ဝဲတၢ်ဂၢၢ်ထူၣ်လီၤ. မ့ၣ်အူထူၣ်ဝဲန့ၣ်လၢမုၢ်နၤခီအဂီၢ်ဘၣ်နီၤ ဒ်အကထံၣ်တၢ်ကသ့ဒၣ်အဂီၢ်န့ၣ် ကလဲၤတၢ်က့ၤတၢ်ကသ့အဂီၢ်န့ၣ် တၢ်အၢၣ်ထူၣ်ဝဲန့ၣ် လၢမုၢ်ဆါခီ တၢ်ကိၢ်ဆူၣ်အဃိသတးဒီး ကစၢ်ယွၤကတဲာ်ကတီၤန့ၢ်တၢ်အၢၣ်ထူၣ် တၢ်သ့ၣ်တဖၣ်န့ၣ် ပှၤတနီၤနီၤစံးဝဲဒၣ် တၢ်ကမ့ၢ်ဝဲဒၣ် လၢလီၤဂာ်ဒီး spacecraft မူဒီကဟၣ်အီၤနီၤ, မူဒီကဟၣ် spacecraft န့ၣ် ပတဲလၢ အာကာသယာဉ် သ့ၣ်တဖၣ်န့ၣ်လီၤ. ပကဖးဒိကနၣ်သကိး ခံမိၤၡ့ 13 ဆၢဖိ ခံမိၤၡ့ 13 2 တုၤလၢ 22 အါယံၤလီၤ. ပသုသ့ၣ်ညါမး တၢ်ဂ့ၢ်ဝဲန့ၣ်န့ၣ် ပှၤအံၣ်စရ့လးဝဲလဲၤတၢ်လၢ ပှၢ်မုၢ်ကနၢအခါန့ၣ် ကစၢ်ယွၤကတဲာ်ကတီၤန့ၢ်အီၤတၢ်ခံခါအံၤနီၤ, လၢအိၣ်လၢမုၢ်ဆါခီတခါ လၢမုၢ်နၤခီတခါ, အဃိန့ၣ် ပှၤတနီၤတဲတၢ်ဝဲဒၣ် ဘၣ်တဘၣ်ကလီၤဂာ်ဒီးမုၢ်ဆါတနံၤညါ တၢ်လၢပထံၣ်ဘၣ် spacecraft န့ၣ်မးနီၤ, မူဒီ လၢမူဖးဖီတၢ်လၢ မ့ၢ်ပကတဲဒ်လဲၣ် craft တၢ်လၢ craft န့ၣ် ပကကိးလဲၣ်နီၤ, တၢ်သ့ၣ်တဖၣ်အံၤမးနီၤ. ဒ်ပဝဲသ့ၣ်တဖၣ် ပဘၣ်အိၣ်မူလၢမုၢ်နံၤလၢခံကတၢၢ်သ့ၣ်တဖၣ်အသိးန့ၣ် ဖဲပတၢ်အိၣ်မူခဲန့ၣ် လၢပကတဲလၢဟီၣ်ခိၣ်အစိၤကတၢၢ်အစိၤနီၤ အဆၢကတီၢ်ဝဲန့ၣ် ပကထံၣ်ဘၣ်လၢယွၤတၢ်လီၣ်ဖျါထီၣ်အသး ဒီးတၢ်လီၣ်ဖျါအဂုၤအဂၤသ့ၣ်တဖၣ် ဖျါရှဲထီၣ်အါထီၣ်ကွ့ၢ်ကွ့ၢ်ထီဘိန့ၣ်လီၤ. အဒိန့ၣ်ကဲ UFO ဝဲ လၢ စိၤမတၤမတၤန့ၣ် ပတနၢ်ဟူဘၣ်. အသးခဲန့ၣ် နဝဲ ဖဲ 19th century 20th century, 21st century န့ၣ် ဖဲပကစးလီၤထံၣ်တၢ်သ့ၣ်တဖၣ်အါလီၤအါလီၤလီၤ. ဖဲပနီၢ်တဟီထီၣ်ကွံာ်တၢ်ဝံတၢ်နါသ့ၣ်တဖၣ်လၢပှၤအပူၤန့ၣ် တၢ်နာ်သးအၢသ့ၣ်တဖၣ် အဝဲတမ့ၢ်ပနီၢ်ဟီဘၣ်မး လၢပှၤတဂၤအပူၤတၢ်ဝံတၢ်နါဟဲပူတဂၤ ပနီၢ်တဟီလီၤ ပဘါထုကဖၣ်တၢ်လၢခရံာ်မ့ၢ်တၢ်လၢဟးထီၣ်လီၤ. ဟးထီၣ်သနာ်က့န့ၣ် အခဲ အဝဲတမ့ၢ်တလဲၤဆူလရာ်ပူၤဘၣ်ဝဲဒၣ်န့ၣ် အဝဲ ကစၢ်ယ့ၣ်ၡူးခရံာ်နီၢ်တဟီထီၣ်ကွံာ်တၢ်ဝံတၢ်နါန့ၣ် ဟးထီၣ်လဲၤနုာ်လၢထီၣ်ပူၤလီၤ. ဘၣ်ဆၣ်အါတက့ၢ်အီၤန့ၣ် တၢ်သ့ၣ်တဖၣ်အိၣ်ဖဲလဲၣ်န့ၣ် အိၣ်ဝဲဆိဝဲဒၣ်လၢမူကပိာ်လိၤ လၢဟီၣ်ခိၣ်အကလံၤကျါ atmosphere အပူၤန့ၣ်လီၤ. ပှၤလၢအဒုးအိၣ်ထီၣ် UFOs အတၢ်ဘူၣ်တၢ်ဘါသ့ၣ်တဖၣ်နာ်ဝဲဒၣ်လၢ ကစၢ်ယွၤန့ၣ်တအိၣ်ဘၣ်. တၢ်လၢပထံၣ်ဘၣ်အီၤခဲအံၤသ့ၣ်တဖၣ် မ့ၢ်ဒၣ်ပှၤလၢဟဲဒိးဝဲဒၣ် UFO သ့ၣ်တဖၣ် ပှၤဂၤဘျါဘျါသ့ၣ်တဖၣ် တၢ်ဖံးတၢ်မၤန့ၣ်လီၤ. တနံၤန့ၣ် ဟီၣ်ခိၣ်ဝဲအံၤမ့ၢ်ဟးဂီၤ aliens လၢဟဲဒိးဝဲဒၣ် UFO သ့ၣ်တဖၣ်န့ၣ် ကဲမၤပူၤမၤဖျဲးအဝဲသ့ၣ်န့ၣ်လီၤ. အဝဲတၢ်စူၢ်တၢ်နာ်အိၣ်ဒ်န့ၣ်မ့ၢ်နီၤ. အဃိန့ၣ် ကဲစးလီၤမၤဘၣ်ထွဲလီၤတၢ်လၢတၢ်သ့ၣ်တဖၣ်အံၤ ဘၣ်ဘူၣ်ထီၣ်ဘါထီၣ်တၢ်သ့ၣ်တဖၣ်အံၤ တဲကစၢ်ယွၤတအိၣ်ဘၣ်. တၢ်လၢကဲထီၣ်သးတၢ်လၢပထံၣ်ဘၣ်ခဲအံၤသ့ၣ်တဖၣ်န့ၣ် မ့ၢ်ဝဲတနံၤဟီၣ်ခိၣ်ဝဲမ့ၢ်ဟးဂီၤန့ၣ် ခဲအိၣ်က့ၤပှၤ ဒ် အနမ့ၢ် ပတဲဒ်လဲၣ် ကသ့ၣ်လ့ၣ်ခါမ့ၣ်အူဟဲအိၣ်က့ၤဝံၤလံအသိးန့ၣ်မ့ၢ်နီၤ အဝဲတမ့ၢ်နာ်ဝဲဒၣ်ဒ် ဘၣ်ဆၣ် မ့မ့ၢ်တၢ်မၢဖိစီၤပီလူးသကိးစံးဝဲဒၣ်လၢ တၢ်လၢအကမၤလီၤဖးဘၣ်ဒီးခရံာ်အတၢ်အဲၣ်တၢ်ကွံန့ၣ် တအိၣ်ဝဲဘၣ်. တၢ်ဘၣ်တ့အဂုၤအဂၤ ဒီးမူခိၣ်ကလူး ဒီးတၢ်ဂံၢ်တၢ်ဘါလၢကထုးဖးဘၣ်ဒီးကစၢ်ခရံာ်အတၢ်န့ၣ် တၢ်အဲၣ်န့ၣ် တအိၣ်နီတမံၤဘၣ်. ပာ်ဒိကနၣ်သကိး လံာ်ရိမ့ၤ 8 ဆၢဖိ 18 တုၤလၢ 19 န့ၣ် လံာ်ရိမ့ၤ 8 ဆၢဖိ 35 တုၤလၢ 39, မ့ၢ်မတၤ ကမၤလီၤဖးပှၤဒီးခရံာ်အတၢ်အဲၣ်တၢ်ကွံတဂၤလဲၣ်. မ့ၢ်တၢ်နးတၢ်ဖှီၣ်, တၢ်ကိၢ်တၢ်ဂီၤ, တၢ်မၤအၢမၤနးပှၤ, တၢ်သးဝံၣ်ပသး, တၢ်အိၣ်ဘ့ၣ်စ့, တၢ်ပျံၤတၢ်ဖုး, ဃဲဧိၤနါဧိၤဧါ. ဒ်တၢ်ကွဲးအသးအသိးန့ၣ် ပဝဲဒၣ်အံၤ ပဘၣ်တၢ်မၤသံပှၤလၢနဃိသ့သ့တနံၤလီၤ. တၢ်ပာ်ပှၤဒ်သိလၢအကဘၣ်တၢ်မၤသံအီၤအသိးန့ၣ်လီၤ. မ့မ့ၢ်လၢတၢ်န့ၣ်တဖၣ်ခဲလၢာ်အပူၤ, ပမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤ, လၢပှၤလၢအအဲၣ်ပှၤအဃိလီၤ. အဂ့ၢ်ဒ်အံၤ, ယနာ်လၢတၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, ကလူးမ့ၢ်ဂ့ၤ, တၢ်အဒိၣ်အခိၣ်မ့ၢ်ဂ့ၤ, တၢ်အစိအကမီၤမ့ၢ်ဂ့ၤ, တၢ်အိၣ်မ့ၢ်ဂ့ၤ, တၢ်လၢအကအိၣ်မ့ၢ်ဂ့ၤ, တၢ်လၢထးခီမ့ၢ်ဂ့ၤ, တၢ်လၢလာ်ခီမ့ၢ်ဂ့ၤ, တၢ်ဘၣ်တ့အဂုၤအဂၤမ့ၢ်ဂ့ၤ, မၤဒီးယွၤအတၢ်အဲၣ်တၢ်ကွံ လၢအအိၣ်လၢပကစၢ်ယ့ၣ်ၡူးခရံာ်အပူၤတသ့ဘၣ်လီၤ. တၢ်ဘျုးဒိၣ်မးလီၤ. ခဲတခါနဖးရှဲတဝီန့ၣ် န computer န့ၣ် နကဘၣ်ဘှီတစဲးဘၣ်နီၤ. ကဲ တၢ်ဘျုးလီၤ. အဝဲဒီးလံာ်စီဆှံဆၢဝဲန့ၣ် တဲအီၤပှၤလၢတၢ်ကအိၣ်ကလုာ်ကလုာ်လီၤ. မူခိၣ်ကလူးဧါ တၢ်ဘၣ်တ့အဂုၤအဂၤ တၢ်စိတၢ်ကမီၤလၢထးခီအလာ်ခီဧါ တၢ်ဒ်န့ၣ် မၤဟးဂီၤပှၤ မၤလီၤဖးအီၤဒီးကစၢ်ခရံာ် တၢ်အဲၣ်တၢ်ကွံတသ့ဘၣ်. တၢ်လၢကစၢ်ယ့ၣ်ၡူးခရံာ်အတၢ်အဲၣ်တၢ်ကွံလၢစၢဃာ်အီၤန့ၣ် ဃံးဒိၣ်မး ကျၢၤဒိၣ်မးလီၤ. တၢ်လၢဟဲမၤတန့ၢ်ဘၣ်. ဝဲအံၤန့ၣ် မ်ပဒုးတၢ်မၤဘၣ်ထွဲပသးတၢ်သ့ၣ်တဖၣ်တဂ့ၤ. နာ်လၢကစၢ်စိကမီၤန့ၣ် ဒိၣ်န့ၢ်ဒံး UFO သ့ၣ်တဖၣ်အဂီၢ်လီၤ. ကဲခဲန့ၣ် ပကလဲၤဆူ တၢ်သံကွၢ်သံဒိးဒီး